လၢကွၢ်လၢခီၣ်ဒုးသုထံၣ်န့ၣ် ခီၣ်ဒုးန့ၣ် ဘၣ်လၢ ဘၣ်ဒုၣ်ဒါ တၢ်စုကဝဲၤနီၤ, ဒ်န့ၣ်ပထံနီၤ, လၢပစံၣ်ဖျၢၣ်ကျါ, တၢ်လီၢ်မတၤလဲၣ် မ့ၢ်ယၤ ပယီၤ, ကီၢ်ချၢဒ်အီ ပယီၤတၢ်လီၢ်အါမးနီၤ, ဝဲဒၣ်ပထံနီၤ ဝဲလၢ ကညီကီၢ်ဂီၢ်နီၤ လၢကီၢ်သူလ့ၤဂီၢ် တၢ်ပၢဆှၢဂီၢ်ဒီးဟ့ၣ်လီၤသးဖးန့ၣ်လီၤနီၤ, ဒ်မၤထူလီၤ နကွၢ်လၢအခီၣ်ဒုး, ကွၢ်ယဒုး ယကွၢ်ယကွၢ် ယတူၢ်ဘၣ်တဘျီဃီမ့ၢ်ဧါ, ခံဘျီဃီတူၢ်ဘၣ်တဘျီဃီလီၤ, ဒ်သိးကွၢ်ဃီဒီးနၤ ဝဲဒၣ်ထံၣ်န့ၣ် နသ့ၣ်နတဲတဲကဘၣ်တကဲးတဲတဲ ကီၢ်ပှၤကလုာ်ဂီၢ်ဒီး မၤဘၣ် မၤနၢၤအီၣ်ဖီ ပုၢ်ဝဲၢ်မိၢ်ပၢ် ဘၣ်ဒိၣ်ကဲပ အဝဲခဲမ့ၢ်န့ၣ် တၢ်အိၣ်သးမၤသးလဲၣ်ခဲ တၢ်အိၣ်သးအဝဲဒၣ် ထံၣ်အီၤလၢအဝဲဒၣ် တဲတၢ်အိၣ်သးတဂ့ၤမဲာ်လီၤ, ဒ်ပယီၤထီၣ်လၢအဖိမုၣ်န့ၣ်န့ၣ် ပှၤလီၤမူဒါဒၣ်ခဲ လီၤမူဒါလီၤနီၤ, ခးဖျိနီၤ, ခးဖးန့ၢ်လီၤနီၤ, လၢအိၣ်ဖး လၢ လၢကးနၤလၢ အဆိကမိၣ်ဒီး မၤထိရၤစၢၤနီၤ, လၢပၢ်နၤလၢမၤထိရၤဖးတံၢ်လီၤ, လၢခီၣ် အဃိန့ၣ် မၤဒုးမၤတကျိၤသးနီၤ, မ့ၢ်ဘၣ်လၢလဲၤနီၢ်ဘၣ်က့ၤမၤမုာ်လီၤနီၤ, လၢထံကီၢ်ပှၤကလုာ်ဂီၢ်လၢကီၢ်သူလ့ၤဂီၢ်နီၤ, မၤလၢ အီၣ်မ့ၤန့ၣ် အီၣ်ပှၢ်အီၣ်မ့ၤအီၣ်မ့ၤဒီးထံလီၤနီၤ, အီၣ်မ့ၤဒီးထံ အီၣ်မ့ၤလၢတ့လးပူၤ အဃိန့ၣ်မ့ၢ် ကီၢ်သူလ့ၤသုးနီၤ, ဒ်သိး BGF သုးတမီၤဆူၣ်သ့ၣ်ဖဲအီၤနီၤ, ကီၢ်သူလ့ၤသုးစ့စ့လီၤနီၤ, လၢသုးက့ဝဲဒၣ် သုးက့နွံနီၤ, သုးက့နွံနီၤ ဝဲဒၣ် ဒ်ပှၤတစဲးဖဲ ပှၤမ့ၢ်ထံၣ်န့ၣ် video န့ၣ် နတဲလီၤ တဲပှၤမ့ၢ်ထံၣ် video န့ၣ် တဲလၢ သ့ၣ်နီၣ်အီၤလၢတၢ်ထုကဖၣ်တမ့ၢ်ဧါ, တဲလၢ တဲလၢဒုၣ်ဒါကမၤက့ၤတၢ်နီၤ, တဲတဲ လၢ တၢ်န့ၣ်ပျီစၢၤပှၤကလုာ် တဂၤ ပတူၢ်ဘၣ်နၤ ဟဲအိၣ်လၢသုးက့နွံနီၤ, ကီၢ်တမံၤဒ် ဟဲ လါကံနီၤ သုးခိၣ်နီၤ သုးခိၣ်လါကံနီၤ, တၢ်ဘျုးနီၤ သုနီၤ.